ဂီၤလၢအဂ့ၤ ကိးဒံနီၢ်ဂၤဒဲးနီၤ, welcome back to K drama နီၤ. ဒီးတနံၤညါအံၤန့ၣ် ကတဲပျးသုနီၤ, တဘၣ်ကဲဝဲဒၣ် bad girl တဂ့ၤနီၤ. နမ့ၢ်ကဲဝဲဒၣ် bad girl န့ၣ်နီၤ, ပှၤက report ထီၣ်နၤလၢနဝၤအိၣ်နီၤ. တဂီၤညါ ယမ့ၢ်ပၢၢ်ထီၣ်ဒီး ယထံၣ်ဝဲဒၣ်အဝဲန့ၣ်, ယထံၣ်ဝဲဒၣ်လၢ Facebook post တခါနီၤ, လၢအဝဲန့ၣ် bad girl တဂၤတဝဲန့ၣ် ဘၣ်တၢ် report ထီၣ်လၢအဝၤအိၣ်မ့ၢ်နီၤ, ဒီးယလဲၤဖးလီၤဒီးအလီၤနံၤဘၣ်ယၤဒိၣ်မးအဃိသတးန့ၣ် ယအဲၣ်ဒိးဒုးသ့ၣ်နီၣ်သုနီၤ, တဘၣ်ကဲဝဲဒၣ် bad girl တဂ့ၤနီၤ. ဒီး bad girl တဂၤအံၤန့ၣ် မတၤလဲၣ်နီၤ, who is this bad girl နီၤ. အဃိန့ၣ် တဘျီညါအံၤန့ၣ်နီၤ, နမၤတၢ်န့ၣ် တဘံၣ်တဘၢလၢၤနီတမံၤဘၣ်, နမၤတၢ်မ့ၢ်တဘၣ်န့ၣ်နီၤ, ပှၤ report ထီၣ်နၤခဲလၢာ်လီၤနီၤ. ခဲအံၤန့ၣ် ယအီဝဲဒၣ် collagen ဒီး အဝဲန့ၣ် ယနၢ်ဟူလၢလါစိၤတဲသးအီၣ်ဃဲၤလိာ်သးမ့ၢ်နီၤ, သးကမၤဃဲၤလိာ်သးအဃိသတးန့ၣ် ယၤနာ်က့ ယဘၣ်ယိၣ်လၢအဝဲမ့ၢ် sexy ခဲကတဂၤန့ၣ် ယအိၣ်တ့ၢ်တဂၤလီၤ, ယကွၢ်တဂ့ၤဘၣ်ထံၣ်အဃိသတးန့ၣ် ယကအီၣ်ဃဲၤလိာ်သးအံၤမ့ၢ်နီၤ. အန့ၣ် အမဲရကၤပှၤအီၣ်ဃဲၤလိာ်သး Okay. Who's the bad girl? သ့ၣ်ညါ bad girl ဝဲန့ၣ် ကဲမတၤလဲၣ်နီၤ. အဝဲန့ၣ်ကဲဒၣ်မိၢ်မိၢ်နီၤ, ဒီး ဖဲအံၤန့ၣ် ပှၤကွဲးတၢ်တဂၤန့ၣ် ကဲဝဲဒၣ်မတၤလဲၣ်သ့ၣ်ညါဘၣ်နီၤ. အကဲဝဲဒၣ် စီၤမူရါစ့ၣ်နၢၤနီၤ, အကွဲးလီၤဝဲဒၣ် Facebook အမံၤလၢ စီၤမူရါစ့ၣ်နၢၤ ဒီးအကွဲးလီၤဝဲဒၣ်ဒ်လဲၣ်နီၤ, Dear Karo family ဒီး ယဆိကမိၣ်အဝဲအဝၤ last name ကဘၣ်ကဲဝဲဒၣ် Karo နီၤ. Karo family ကွဲး တဲဝဲဒၣ်နီၤ, I figure you love your wife more than love your career, hobbies, and money. But you can't let her screw the damages community in Burma or disrespectful to our leader from overseas. တဲဒၣ် ယဆိကမိၣ်ဒ်နအဲၣ်နမါဒိၣ်န့ၢ်ဒံးနတၢ်ဖံးတၢ်မၤ ကျိၣ်စ့နီၤ, ဘၣ်ဆၣ်ဒီး နတကြၢးပျဲဝဲဒၣ်နမါတဝဲန့ၣ်နီၤ, မၤဟးဂီၤဝဲဒၣ်ပှၤတဝၢမ့ၢ်ဂ့ၤ, ဒီးကတိၤတရီတပါဝဲဒၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤနီၤ, လၢထံလီၢ်ကီၢ်ပူၤဘၣ်. You have no clue how rude and nasty she was on social media platform, and I got it. တဲဒၣ် ဘၣ်သ့ၣ်သ့ၣ်နတသ့ၣ်ညါဝဲဒၣ်လၢနမါန့ၣ်နီၤ, အရၢအစၢၤထဲလဲၣ်လၢ social media ပူၤဘၣ်နီၤ. အဃိန့ၣ်ပလီၢ်သးနီၤ, ပှၤကတၢၢ်ပၠးသုလၢသုဝၤအဂီၢ်နီၤ. ခဲအံၤန့ၣ် ပှၤတၢၢ်ဝဲဒၣ်လၢအဝၤနီၤ, ဒီးတဲဒၣ်နီၤ, she may cute နီၤ, sexy, beautiful, polite, gentle on bed. တဲဒၣ်ဝဲဘၣ်သ့ၣ်သ့ၣ်န့ၣ် လီၤအဲၣ်နီၤ, sexy ဒီးအဝဲန့ၣ် လီၤအဲၣ်လီၤကွံလၢလီၤမံခိၣ်မ့ၢ်နီၤ, for you and good mom for her kids နီၤ, ကဲမိၢ်အဂ့ၤတဂၤလၢအဖိအဂီၢ်နီၤ, no doubt, you know exactly, and we do as well as uneducated, rude, bad mouthing, loud နီၤ, တဲဒၣ်လၢနသ့ၣ်ညါဝဲဒၣ်လၢအဝဲန့ၣ် ပှၤလၢ ယတဲဝဲဒၣ်ပှၤကွဲးဒၣ်တခါအံၤနီၤ, uneducated, rude နီၤ, ဒ်သိး ပှၤလၢအတၢ်သ့ၣ်ညါနၢ်ပၢၢ်တအိၣ်ဘၣ်ဒီးအဝဲန့ၣ် ပကတဲဒ်လဲၣ် ကတိၤတၢ်ရၢစၢၤမ့ၢ်နီၤ, bad mouthing, loud နီၤ, ဆိၣ်တၢ်ထုးတၢ်ဖးဒိၣ်နီၤ, angry, disrespectful နီၤ, အဝဲန့ၣ် သူၣ်ဒိၣ်သးဖျိးတၢ်ဒီးတပာ်လံာ်ပာ်ကဲတၢ်ဘၣ်, emotional conspiracy theory နီၤ, ဟးကတိၤတၢ်လၢအတမ့ၢ်တတီမ့ၢ်နီၤ, did not really know WTF she was talking all the freaking time နီၤ, တသ့ၣ်ညါဒၣ်တၢ်လၢအတဲဝဲဒၣ်ဘၣ်နီၤ. သုကနၢ်ပူၤလီၤလီၤဝဲလဲၣ်နီၤ, မိၢ်မိၢ်အဝဲန့ၣ် အ live streaming မ့ၢ်ဧါ, အဝဲန့ၣ် အဝဲကတိၤတၢ်ဒ်လဲၣ်သ့ၣ်န့ၣ် သုကသ့ၣ်ညါလီၤမ့ၢ်ဧါနီၤ, အဝဲ famous ဒိၣ်မးအဃိသတးန့ၣ် ဆိကမိၣ်သုသ့ၣ်ညါလီၤနီၤ. If you love her, care her dearly as your woman, you need to lead her, guide her, even completely stop her out of control on time နီၤ. နမ့ၢ်အဲၣ်အီၤန့ၣ် နမ့ၢ်အဲၣ်ဝဲဒၣ်နတၢ်မုၢ်ပှၢ်ဝဲအံၤန့ၣ် နကဘၣ်ဆှၢအီၤ နကဘၣ်ကၢအီၤ မ့ၢ်သ့န့ၣ်မ့ၢ်နီၤ ပတုာ်ကွံာ်ဝဲဒၣ်အီၤနီၤ. You can't let her keep going viral to hurt someone in ongoing civil war conflict zone and having fun to harm herself နီၤ. အဝဲန့ၣ် နတကြၢးပျဲဝဲဒၣ်လၢ ပကတဲတၢ်လဲၣ်နီၤ ဟူထီၣ်သးလီၤဝဲဒၣ် ဒီးမၤဘၣ်ဒိဝဲဒၣ်ပှၤ လၢအတၢ်စံးတၢ်ကတိၤမ့ၢ်နီၤ, လၢအဝဲန့ၣ် ပှၤလၢဘၣ်အိၣ်ဝဲဒၣ်လၢတၢ်ဒုးတၢ်ယၤလီၢ်နီၤ, no good for her နီၤ, တဂ့ၤလၢအဂီၢ်ဘၣ်, for your kids and family တဂ့ၤလၢအဟံၣ်ဖိဃီဖိအဂီၢ်ဘၣ်, especially for Karen national and the whole nation နီၤ. လီၤဆီဒၣ်တၢ်အဝဲန့ၣ် ပှၤကညီနီၤ ဒီကလုာ်နီၤ, note KTLA, a breakaway army group that she tried to support, have nothing to do with နီၤ. ဒီးအဝဲကွဲးလီၤဒၣ် note နီၤ, တၢ်ဝဲအံၤန့ၣ် တဘၣ်ဃးဝဲဒၣ်ဒီး KTLA ဘၣ်မ့ၢ်နီၤ. Peace, reconciliation, human rights, democracy for Myanmar, which is we already have just too many. She is not the only one who created the props, but one of them. War isn't the answer. Wish you guys all the best နီၤ. Jack Carroll နီၤ, အဝဲအဝၤမံၤတဝဲန့ၣ် ကမ့ၢ်ဝဲဒၣ် Jack Carroll နီၤ, မိုး Goodwill, မိုး Carroll, မိုး Summer, မိုး Autumn, ပၢ်ယိၤလါနီၤ, စီၤမူရၤ, စီၤမၤနၢၤတၢ်ခဲလၢာ်နီၤ. အဝဲအ Facebook ဝဲဖျၢၣ် 30 ညါမ့ၢ်နီၤ, အဃိသတးန့ၣ် ယကကွၢ်စၢ်ဝဲအဝဲန့ၣ် အ Facebook ဝဲဒၣ်ဖျၢၣ် 30 ညါအဃိသတးန့ၣ် ယကကွၢ်စၢ်ဝဲ စီၤမိၢ်ကူဝ့နီၤ, ယကဆဲးစၢ်ဝဲနီၤ. ယဖျါထီၣ်ကဲ အိ လံလံလံ ဖျါလံ. Okay နီၤ, Facebook ဒ်ဒီဒူၣ်နီၤ. Okay နီၤ, အဃိသတးန့ၣ် တၢ်ဝဲအံၤန့ၣ် တမ့ၢ်ဝဲဒၣ်ဒ်သိး တမ့ၢ်ဝဲဒၣ်ဒ်သိး ပကတဲတၢ်လဲၣ်နီၤ, ယတဲ တိုက်ခိုက် ဒီးဘၣ်နီၤ, ကဲဒၣ် drama တခါလီၤ. ပထံၣ်ဝဲဒၣ်တၢ်ဟဲထီၣ်အကလုာ်လုာ်မျိုးမျိုးနီၤ, အဃိသတးန့ၣ် ယထံၣ်ဝဲဒၣ်လၢပှၤကွဲး report လၢအဝၤနီၤ, အဃိသတးန့ၣ် လီၤဂာ်လၢပှၤတဲအီၤဒီးတန့ၢ်ဘၣ်တဟူဘၣ်နီၤ, မ့မ့ၢ်အဝဲဒ် အဝဲန့ၣ် တသ့ၣ်ညါဘၣ်နီၤ, ပှၤကညီကၢ်လဲၣ်တကလုာ်ဒ်တသ့ၣ်ညါဘၣ်မ့ၢ်နီၤ, နာ်က့ အမံၤဆူအဖှဲၣ်မး အဝဲသ့ၣ်န့ၣ် အါတက့ၢ်နီၤ, ပယီၤဒီးအဝဲ support ဒီး NLD သ့ၣ်မနုၤ, အဝဲ support ဝဲ PDF သ့ၣ်မနုၤသ့ၣ်မ့ၢ်နီၤ, အဃိသတး အဝဲ background န့ၣ် အါတက့ၢ်လၢ ပယီၤတပၤမး မ့ၢ်ဘၣ်သးလီၤဃဲၤန့ၣ် အီၣ်ရၤကၠီအံၤနီၤ, ယဲယအီၣ်လီၤခံသီလီၤန့ၣ် ယဖဲလီၤဘဲလဲၣ်န့ၣ်. Okay အဝဲန့ၣ် K drama တခါ, ဒီး K drama ဆူညါတခါလီၤ. K drama တခါန့ၣ် ဆိကမိၣ်သုကွၢ်ဝံၤလံ အိၣ်ဖဲလဲၣ်. Video ခါန့ၣ် ကြည့်ပဲလား. Okay နီၤ, အဝဲန့ၣ် ဖံဒဲးဖုကဲ မ့ၢ်နီၢ်ဘၣ်က့လၢလၢ နအိၣ်ဘံၣ်က့ဒ့, နတလူၤဘၣ်ဒၣ်က့, ယက့ၤအိၣ်ဒီးယဖိသ့လီၤ. နအိၣ်ဒၣ် ယလံၤတဘ့ၣ်ဘၣ် တဟီၣ်ကီးနဘၣ်. ယအိၣ်ဒီးယဖိသ့မး ယတဘၣ်မၤတၢ်နီတမံၤဘၣ်. နမၤတၢ်မၤဝဲဒၣ်က့, အိၣ်ဒီးဖိတဘၣ်မၤနီတမံၤဘၣ် တဲဝဲဒၣ်အဃိသတးန့ၣ်နီၤ, မ့ၢ်သးပှၢ်ထီၣ်န့ၣ်ယၤနီၤ, ဃူဖိဃူမါတဂ့ၤနီၤ, ဃူဖိဃူမါန့ၣ်မၤတၢ်ကဲလၢၤဘၣ်. မ့ၢ်သးပှၢ်ထီၣ်န့ၣ် အိၣ်ဒီးဖိန့ၣ် ဖိကွၢ်ထွဲနီၤ, မ့ၢ်ဧါ, မ့ၢ်ဃူမါန့ၣ် ဘၣ်မၤတၢ်လီၤ, ဘၣ်ထံၣ်န့ၣ်မၤခီၣ်ဒ့ ဘၣ်ဖီအီၣ်န့ၣ်မၤတၢ်မၤ. ယမ့ၢ်နီၢ်န့ၣ် ဘံယၤဟဲ တၢ်အီၣ်န့ၣ် ယပဲာ်ဆၢ, ယပဲာ်ဆၢ, ယအိၣ်ဒီးနၤအံၤ, ယဘၣ်ထံၣ်န့ၢ်နနံၣ် နထံၣ်ဆါဒီလီၤနသး, ထံၣ်ကျိထံၣ်ပာ် ယဘၣ်ခွဲ ယဘၣ်ထိ, နမ့ၢ်ထံၣ်ဘၣ်ယပျီၢ်ခံဖိန့ၣ်, နဘၣ်ဘါယလံၤဘ့လံ. အဝဲပျီၢ်ခံန့ၣ် ထံၣ်ဆါဒီးနဘၣ် အတဲဝဲဒ်လဲၣ်, မုၢ်ဘၣ်ယံၤတဂၤအံၤတဲကၢမး, မ့ၢ်ထံၣ်ပျီၢ်ခံဖိန့ၣ်လီၤ မ့ၢ်ဘါယလံၤဘ့, ယဖုးဘၣ်သးဒီး, မံၤစိအဝဲ gain more weight နီၤ, နက့ၤလီၤလၢယိၤကီၢ်ဒီး န gain weight လံလီၤတံၢ်နီၤလံ. ကစၢ်နီၤ တခါအံၤဘဲနီၤ, တပှဲၤလီၤ, လၢအီၤလၢဆဲမုၢ်န့ၣ်ဘဲဒီး, အီၤလၢဟံၣ်န့ၣ်တဘဲဒီး, အဘဲတခါအံၤ, ဖံဂၤတဲမတၤလၢနၢ်, နမၤတဆိဘၣ် နုၢ်တုၢ်နုၢ်ဖ့ အိၣ်ဒီးအဃံၣ်ဒီးအဃိ တၢ်, တၢ်, နလဲၤထံၣ်ဆါဒီး, အိၣ်ဒီး, အိၣ်ဒီး, နလံၤအိၣ်ဒီးအဆူၣ်ဒီး အဝဲန့ၣ်ထံၣ်ဆါဒီး ဘၣ်ကၠီၣ်ပျီၢ်ခံဖိယါတန့ၣ်, ကစၢ်ဧၢ နဝဲဖံသးပှၢ်တဲဒၣ် နလဲၤထံၣ်ဆါဒီး အိၣ်ဒီးဆူၣ်ဒီး ဘၣ်ကၠီၣ်ဒီးပျီၢ်ခံဖိနီၤ, အဃိသတးန့ၣ်, လူၤကွံာ်အီၤနီၢ်ဝဲ ပၢ်အီၤကၠၢ်ကၠၢ်န့ၣ်ဒီး လီၤဂာ်လၢ ကပီၤတၢ်သူနီၤ အဆူၣ်ဒ့လီၤစဲးဒီး ဘၣ်ကၠီၣ်ဒီး နအုၣ်နဖ့ဂ့ၤနီၢ်ဝဲ. မ့ၢ်အီၣ်ထီၣ်သ့န့ၣ် မ့ၢ်တပၢၤထံတပၢၤကျိပာ်နထံၣ်ဧါ. သ့ပလီၤပာ်ကဲယဝၤ ဘီပာ်ကွၢ်န့ၣ်ယဒုၣ်ဒါ မ့ၢ်တပၢၤဟးဂီၤ တဂ့ၤဂီၤမီကွၢ် သ့ပလီၤပာ်ကဲယဝၤ ကနဘၣ်မုာ်. မ့ၢ်တပၢၤဟးဂီၤ ယဘၣ်က့ၤလီၤန့ၢ်ဂ့ၤ ယတဲမုၢ်အပ့ၤ မ့ၢ်တပၢၤတလိၣ်ဘၣ် မ့ၢ်တပၢၤ ဝၤမၤဂ့ၤ ယက့ၤလီၤကီးနီၢ်တၢ်မုာ်မး. မုၢ်ဂၤတဂၤအံၤ နဘၣ်သ့ၣ်ညါရၤသံလီၤ. အဝၤတဲတချုးဘၣ် နမုၢ်ပှၢ်က့ၤသးဝံၣ်ဒၣ်လီၤက့ၤဒီး အဝဲတဲဝဲဒၣ် ပှၤ မုၢ်လၢလၢ မုၢ်လၢ ဒ်အယိဒီဒူၣ်နီၤအဂီၢ်ခွါ မ့မ့ၢ်ကွံာ်န့ၣ်တလိၣ်ဘၣ်. မ့ၢ်ကွံာ် ဒ်ဒီးယလံၤမုၣ်အမ့ၢ်တပၢၤဖျၢၣ်ဝဲယဝဲယမ့ၢ်အီၤနီၤ တၢ်ဘၣ်ယၤ ဘျီဝဲ တၢ်န့ၣ်တလိၣ်ဘၣ် ကၠီခွါ သ့ပလီၤပာ်ကဲယဝၤ ဘီပာ်ခွါန့ၣ်ယဒုၣ်ဒါ သးတဂ့ၤဂီၤမီကွၢ် သ့ပလီၤပာ်ကဲယဝၤန့ၣ် နသ့ၣ်ညါလီၤနသးယၤ ဃုတၢ်အ့ၣ်လီၤ ဃုတၢ်အ့ၣ်လီၤ အဝဲတကးယပိာ်ပိာ်မုၣ်န့ၣ် နဘၣ်ပာ်ကဲလၢပဒိၣ်ဃီ မ့ၢ်မုၢ်ဂၤန့ၣ် အမူၤသံဟါဟါ နဘၣ်ဘၣ် နဘၣ်တၢ်ယလံၤခိၣ်ဆူၣ်အံၤ ဃုတၢ်အ့ၣ်လီၤဒီး နီၢ်တၢ်ဘုး ပဝဲပပာ်ကဲလၢပဖိပလံၤ အသ့ၣ်ညါယၤလီၤ သ့ၣ်ညါယၤလီၤ ပှၤမ့ၢ်ဒီး အဝဲတနၢၤန့ၣ် ယတၢ်ကတိၤန့ၣ်လဲၤကူၣ်ထီၣ်ကူၣ်ထီ တံတူတံတူယနၢ်ဟူ တဲဝဲဒၣ်နလဲၤအီၣ်မဲာ်ဘူၣ်လဲၤအီၣ် နလဲၤအီၣ်မဲာ်ဘူၣ်လဲၤ နသုးခံဂၤန့ၣ် သးကဒီၣ်သံန့ၣ်ဒီး အမူၤသံခံဂၤလၢာ်နီၤ မုၢ်ဂၤန့ၣ် အမူၤဒိၣ်စဲးဝဲသ့ၣ်ညါဘၣ် အတဲန့ၣ် ဝဲတဝီန့ၣ်ဘၣ် နဟ့ၣ်လီၤတၢ်အီၣ်မး နဒိးန့ၢ်ကီၢ်ပယီၤမ့ၢ်ဟီမလဲၤဟဲကွၢ် ယဲယပျံၤဟီမလဲၤ ဟီမလဲၤဒၣ်ဝဲ ဟီမလဲၤယတပျံၤဘၣ် ဟီမလဲၤပှၤကျဲကပၤယတပျံၤဘၣ် နတပျံၤဝဲဒၣ်ကဟဲဝဲနလံၤန့ၣ် တၢ်ဒ်သိးလီၤလၢ ကဟဲဝဲနလံၤန့ၣ် အမဲရကၤတၢ်ထဲသိးသိးသိး တုၤသိးနကဘၣ်မၤယတုၤသိး ကဘၣ်အိၣ်ဒီးတၢ်အဲၣ်တၢ်ကွံ တၢ်အဲၣ်တၢ်ကွံန့ၣ်မ့ၢ်အိၣ်န့ၣ် တၢ်ခဲလၢာ်ကဘၣ်လိာ်ကွဲ ယအိၣ်ဒီးတၢ်အဲၣ်တၢ်ကွံ နမၤယၤတၢ်ဒ်သိးဒီးမ့ၢ်အိၣ်န့ၣ် နခိၣ်နၢ်ဃုကလဲၤလၢအခိၣ်ပၢၤ ဖဲတဘိမ့ၢ်လီၤမၢ်လီၤမၢ်ဒၣ်ဝဲမး လီၤမၢ်ဝဲ ဟ့ၣ်အီၤယမၤယတပာ် ယဟ့ၣ်လၢၤဘၣ် နမ့ၢ်တဲဘၣ်နမၤ န့ၣ် အီၣ်ဘ့ၣ်ယၤနွံပိတဂၤလီၤ ဟ့ၣ်ဂံၢ်ယတ့ ယတအီၣ်နီတဘ့ၣ် နက့နလဲၤပာ်ဖဲလဲၣ် နက့နက့ၤဒုးဝဲနလဲၤပာ်ဖဲလဲၣ် ဟ့ၣ်ဂံၢ်ယတ့န့ၣ် ယတ့န့ၣ်အိၣ်လၢဖျီၣ်ခံတပူၤ နတဲလၢနက့မ့ၢ်တအိၣ်လၢၤဘၣ် ဟ့ၣ်ဂံၢ်ယဖိ ဒီးယက့ ယကဟး ယကဟးလီၤ ယတမၤသုက့ဘၣ် ယမ့ၢ်အီၣ်ဘၣ်သး နမ့ၢ်တဲဝဲန့ၣ် ယကကိးနကိး ယမ့ၢ်အီၣ်ဘၣ်သးန့ၣ် အတဲဒၣ်ဟ့ၣ်က့ၤသးက့ သးက့န့ၣ်အိၣ် အတၢ်တဲအိၣ်ဖဲလဲၣ် အိၣ်လၢဖျီၣ်ခံဖိဝံၤဒီး မ့ၢ်တဟ့ၣ်က့ၤန့ၣ် သးကကူးနကိးလီၤ ဘၣ်မုၢ်ဂၤတဂ့ၤကတဲလီၤ ယဖိဒိၣ်ကၢ်လံ ယကူဖျီၣ်ခံယခံကတၢၢ် ခံကတၢၢ်န့ၣ် ယက့န့ၣ် ယပာ်လံအံၤ နလဲၤမၤကလဲၣ် ဘၣ်တၢ်ဘၣ်ယၤန့ၣ် ယအီၣ် ဟ့ၣ်က့ၤယက့န့ၣ် နမ့ၢ်တဟ့ၣ် နမ့ၢ်တဟ့ၣ်ဝဲယကိးနကိး ယန့ၢ်နက့ဧါ နက့ဒီး နဖီၣ်တံၢ်က့ၤ လၢနက့လိၤ နမၤန့ၣ် ယဖီၣ်က့ၤယဖျီၣ်ခံတုၤအိၣ်တအိၣ်ဘၣ်အံၤ ယဖျီၣ်ခံ ယဖျီၣ်ခံန့ၣ် အထၢၣ်အိၣ်ဧါ အထၢၣ်အိၣ်ဘၣ် အိၣ်ဖျီၣ်ခံတိၤခီၣ်ဘ့ၣ် နဟးဘ့ၣ်ဆ့ဘ့ၣ်ဆ့ ဘ့ၣ်ဆ့ဘ့ၣ်ဆ့ဒီး ဝဲ ကဲသ့ၣ်မုၣ်ဒီးန့ၣ် You from New York? ဟ့ၣ်က့ၤယက့န့ၣ် ယက့န့ၣ်တပီၤညါ နမ့ၢ်မၤကီးဝဲလၢယလံၤဘ့ၣ်န့ၣ် Every day လီၤ နက့ၤသီယၤဒီးနီၢ်တၢ်ဘုးဂၤမးမး ယက့ၤသီဝဲ သးပဖိ ယက့ၤသီနၤ လၢသးပှၢ်တဂၤ ယတဲနၤမ့ၢ်ယဖိအိၣ်လီၤ ဒီပုၢ်ဝဲၢ်ဒီးယၤ နတဲမး အခီၣ်ထံးသီခါ နတဒီပုၢ်ဝဲၢ် ယဒီပုၢ်ဝဲၢ် နတဲမုၢ်နၤမကၤ လၢယလဲၤထီၣ်တီၤကျိာ်ဖဲတလီန့ၣ် ဒီးအကၠီမၤန့ၢ်ယမိၢ်ဒီးဒီပုၢ်ဝဲၢ်ယၤ ဒီးနတဲမးနမိၢ်လံၤကျိာ် နမိၢ်န့ၣ်ပှၤဖိသၣ်ခွါ အသးပှၢ်လံ အမဲာ်ပှၢ်လံ မ့ၢ်ဝံၤဒီး နဆိကမိၣ် တၢ်ပိာ်မုၣ်န့ၣ် ယဒီပုၢ်ဝဲၢ်ဧါ တမ့ၢ်ယဒီပုၢ်ဝဲၢ်ဘၣ်. နဃုယက့လံ ယက့အိၣ်လၢဖျီၣ်ခံန့ၣ် ဟ့ၣ်က့ၤယက့န့ၣ် အတဲနဃုယက့ က့အိၣ်လၢဖျီၣ်ခံ Yes, I'm working from home and it's not digital business, but I earn money. ယၤအံၤကယီကယီတသ့ဘၣ်, ယၤအံၤ ယတပျုၤပှၤကညီဘၣ်. ဟဲမၤဘၣ်ဖဲတရၢန့ၣ် ဟဲမၤမး, နဆိကမိၣ်နပျုၤပလဲၤန့ၣ် ယတပျုၤပလဲၤဘၣ်ယၤ. ကွၢ်ကွံာ်လီၤနီၤ, PDF မုၣ်ကနီၤဂၤဒ်ကနၣ်စၢ်ကွၢ်. တၢ်သိၣ်တၢ်သီဘၣ်ယၤအံၤ, တၢ်သိၣ်တၢ်သီယသ့ၣ်ညါဘၣ်, မၤယၤမ့ၢ်ဖိမၤဒ် မင်းတို့က ကျွန်တော်တို့ ယၤအံၤပယီၤ ပယီၤဟဲတၢ်လံ ပယီၤ ဟဲလီၤ မသွါတဲ, မသွါဘၣ်တဲ, ပြီးပြီ မသွါ, မသွါဘူး, ဆရာကြီး, နဆိကမိၣ်ယသ့ၣ်ညါ, ယတဲပယီၤဘၣ်န့ၣ်, နမ့ၢ်တဲလၢကီၢ်လီၤကွၢ်န့ၣ် ယကတဲနဘၣ်, မ့ၢ်လၢပယီၤန့ၣ်တဲယၤထံၣ်. ဘာပြောမလဲ. မပြောဘူး, မသိဘူး. မင်းတို့မိန်းမမှာ အစိတ်ကောင်းလား မကောင်းလား. မကောင်းဘူး. အေး မကောင်းရင်နေ ဘာပြောမလဲ. ဘာမှမပြောနဲ့. ဘာပြောမလဲ. မင်းတို့မပြောနဲ့နော်. ပြော. ဘာပြောမလဲ. Look like they စကားတစ်လုံးမှမပြောပါဘူး. ဘာပြောမလဲ. မင်းတို့ဘာပြောမလဲ မသိပါဘူး. မသိပါဘူး ကျွန်တော်သွားတော့မယ်. သွား, ကြိုက်သလိုသွား. ဒီမှာအိမ်မှာလား. နေရာကြိုက်သလိုသွား. ကြိုက်သလိုသွားတယ်. ဟုတ်ပါလေ. ဘယ်မှာလဲ. အိမ်သာ, အိမ်သာ. လာတော့မယ်. အိမ်သာ ပေါက်လား. အိမ်သာပေါက်. အိမ်သာပေါက် ဘာမလဲ. မသိဘူး. အိမ်သာပေါက်. I think so. အိမ်ချနေမ မ့ၢ်ဂၤန့ၣ်ဘၣ် ဘၣ်ကတိၤအဝဲန့ၣ်ဖိကျိာ်မး ဆိကမိၣ် အကတိၤမုၢ်ကဖိကျိာ်န့ၣ် အချ့ပာ်, ချ့ပာ်, အထံဆါန့ၣ်, ထံသွါ, ထံသွါ, အနံၤဝဲခံဂၤလံ ဘၣ်မဲလီၤဝဲခံဂၤအံၤ မ့ၢ်ဘၣ်လီၤဝဲခံဂၤန့ၣ် ဘၣ်မဲလီၤ ထံဆါမး, ထံဆါလၢထံသွါ, ထံသွါ, တဘၣ်န့ၣ် Korea drama ထံသွါဒၣ် ပှၤအီကသံၣ်န့ၣ်, လၢအီကသံၣ်လၢဟီနၢန့ၣ်, ထံသွါ, ကလ့သွါ, ကလ့သွါ, နဖိဒိၣ်နီၢ်ဂၤ, နဖိဧါ သ့ပေါက်တော့မယ်, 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 နအံၣ်ဆါ, ထံဆါန့ၣ်သ့ပေါက်မယ်, သ့ပေါက်မယ်, အံၣ်ဆါ, ချ့ပေါက်တယ်, ချ့ပေါက်တယ်, အံၣ်ဆါလီၤလီၤတပူၤ, အဝဲတမနုၤ, ယဘၣ်သး, ယဘၣ်သးအီၣ်မ့ၤဒီး, မ့ၢ်လဲၣ် ယကအီၣ်မ့ၤဒီးတၢ်ဒိး, မင်းတို့က ကျွန်တော်တို့ မိန်းမမှာ ထမင်းစားရေး အ့ၣ်အ့ၣ်လိာ်သးခံဂၤဝဲန့ၣ် ဆဲးလီၤအဲၣ်သးလံနထံၣ်ဧါမး အကွဲးအကွဲးဝဲန့ၣ်နီၤ လဲၤမး, အဝဲဆဲးလီၤအဲၣ်သးသ့မး အဆဲးလီၤအဲၣ်သးသ့မး နမၤနမုၢ်ဂၤဂၤအံၤတညီဘၣ်နီၤ ယအိၣ်ဆူၣ်လီၤနီၤ ယအိၣ်ဆူၣ်မ့ၢ်မ့ၢ် No kids in the house or just two of them. ယဆိကမိၣ်မုၢ်ဂၤဖါတံၢ်န့ၣ် အဝဲသ့ၣ်ဒ်သိး သးပှၢ်မးက့ၤန့ၢ်လိာ်က့ၤသးကါန့ၣ်မးနီၤ က့ၤဟံးလိာ်က့ၤသးဒီးအိၣ်မး ဘၣ်မနုၤဃိလဲၣ် ပှၤကညီဖိဟဲအိၣ်လၢအမဲရကၤန့ၣ် သးပှၢ်ပာ်တီဒီး က့ၤဟံးလိာ်က့ၤသးအိၣ်ဒီဒူၣ်မးနီၤ တၢ်ဂ့ၤအါမံၤမးနီၤ တဘျီတခီၣ်န့ၣ် အိၣ်တၢ်ကၢၢ်က့မ့ၢ်ဧါနီၤ နီၣ်ကါတသ့ဟးတသ့က့ၤတဘၣ်ဘၣ်ဒီး ကွၢ်လီၤလၢ phone ဒီး အဝဲန့ၣ်တူၢ်လီၤ phone ဒီးန့ၣ် မၤတပ့ၢ်ဘၣ်န့ၣ်ဧါ အဃိသတးန့ၣ် မၤန့ၢ်မုၣ်ကနီၤသးပှၢ်တဂၤ ဖုသးခွါသးပှၢ်တဂၤဒီး ခံဂၤမးနီၤ အဝဲန့ၣ် okay ဒီးယကပျးန့ၢ်ဝဲဒၣ်သုအဝဲန့ၣ် ပယီၤသုးဖိတဂၤလၢပှၤဖီၣ်န့ၢ်ဝဲဒၣ်လၢ ဆိကမိၣ်မဲာ်ခးထါတၢ်ဒုးမးနီၤ ဘျီန့ၣ်န့ၣ် အဝဲဒ့ဒၣ်သးဝံၣ်ဒၣ်မးနီၤ လၢ အသံထွက်ပြီဆိုတဲ့ အသံထွက်ပြီဆိုရင် မခွဲခွာရင်တော့လည်း ဝေးခဲ့ရပြီ ချစ်ဆုံးရဲ့။ နားလည်မှုသိလေးများနဲ့ ကမ္ဘာကြီးရှာပါစေဦး ရှင်နေမယ်ကွယ်။ ဘဝဆိုတာတိုက်ပွဲတစ်ခုမို့ကွယ်။ ဘဝဆိုတာတိုက်ပွဲတစ်ခုမို့ကွယ်။ အားမငယ်ပါနဲ့ချစ်ရဲ့၊ အရှုံးမပေးပါနဲ့ချစ်ရဲ့၊ သည်းခံ အောင်မြင်ခြင်းရဲ့အဓိပ္ပာယ်ပါကွယ်။ အချိန်ကိုစောင့်စားရင်းနဲ့ နားလည်မှုရှိနေမယ်ကွယ်။ ရှင်လျက်ပါပဲကွယ်။ Okay နီၤ, ဒီးနကွၢ်စးနီၤ, အဝဲန့ၣ် ပယီၤသုးလၢဘၣ်တၢ်ဖီၣ်န့ၢ်လၢ KNLA န့ၣ် ဒ်သိး တၢ်ဟ့ၣ်ဂ့ၤဝီ ဒ်သိးသုးတၢ်သိၣ်တၢ်သီတၢ်ဘျၢအိၣ်အသိးလီၤမ့ၢ်နီၤ. ဒီးအါစုအါဘျီန့ၣ် ပဝဲပကဲဒၣ်ပှၤကမျၢၢ်န့ၣ် ပတဲဒၣ်မၤသံမၤသံနီၤ, ဘၣ်မနုၤဃိလၢသုတမၤသံလဲၣ်နီၤ. နာ်က့သ့ၣ်မ့ၢ်နီၤ, ပှၤတဒူၣ်လၢအကဲဝဲဒၣ်ပှၤလၢအမၤသံပပှၤကလုာ်နီၤ, အမၤဘၣ်ဒိဘၣ်ထံးပှၤကလုာ်လၢကျဲအါမံၤမ့ၢ်ဧါနီၤ. ဘၣ်ဆၣ်ဒီးတၢ်တမံၤန့ၣ် အဝဲသ့ၣ်န့ၣ် ဘၣ်တၢ် control ဃာ်အီၤလၢမတၤလဲၣ်, သုးမီၤစိရိၤလၢအဖီခိၣ်သ့ၣ်နီၤ. အဝဲသ့ၣ်န့ၣ် ဘၣ်တၢ် brainwash အီၤလၢကကဲထီၣ်ပှၤအၢပှၤသီဒ်အံၤနီၤ. ဒီးအဂၤတမံၤန့ၣ်နီၤ, တၢ်လၢပှၤအၢသ့ၣ်တဖၣ်အံၤ ဒီးပမ့ၢ်က့ၤမၤဆၢကဒါက့ၤအီၤလၢတၢ်အၢန့ၣ် ပတလီၤဆီဒီးအဝဲသ့ၣ်ဘၣ်မ့ၢ်ဧါနီၤ. စံးတၢ်န့ၣ် ပှၤအၢတဂၤနီၤ, ဒီးနဲစ့ၢ်ကီးန့ၣ် နက့ၤမၤကၣ်ကဒါက့ၤအီၤန့ၣ် နကဲထီၣ်ဝဲဒၣ်ပှၤဒ်သိးသိးလီၤမ့ၢ်နီၤ. အဃိသတးန့ၣ် တဂီၤညါအံၤန့ၣ်နီၤ ယသကိးတဂၤနီၤ သံကွၢ်ယၤနီၤ, တဲဒၣ်ယထံၣ်ဝဲဒၣ်ဒ်သိးပယီၤသုးသ့ၣ်တဖၣ်နီၤ သံ ဒီး ဒ်သိးဒ်ဒ်သ့ၣ်မ့ၢ်နီၤ, ဒီးအဝဲန့ၣ် လီၤသးကညီၤမ့ၢ်နီၤ, အမ့ၢ် ဒ်သိးပသးကညီၤပဒုၣ်ဒါန့ၣ် မ့ၢ်တၢ်ကမၣ်တခါနီၤ, တမ့ၢ်တၢ်ကမၣ်ဘၣ်မ့ၢ်နီၤ. အဝဲန့ၣ်ပာ်ဖျါထီၣ်ဝဲဒၣ်လၢပကဲဝဲဒၣ် ပှၤကညီလၢအိၣ်ဒီးသးလၢအတူၢ်ဘၣ်တၢ်သ့, အိၣ်ဒီးသးလၢ အဒိသူၣ်ဒိသးအသးကညီၤဒၣ်သ့မ့ၢ်နီၤ. စံးတၢ်န့ၣ် ပမ့ၢ်ဝဲဒၣ်ပှၤလၢ အအိၣ်ဒ်လၢပှၤအၢပှၤသီသ့ၣ်တဖၣ်အဖီခိၣ်ဒံး ပတၢ်ပာ်သူၣ်ပာ်သးန့ၣ် အိၣ်ဒီး အပတီၢ်မ့ၢ်နီၤ. အဃိသတးန့ၣ် ပဒုၣ်ဒါန့ၣ် ပသးကညီၤသ့ဧါနီၤ, ပသးကညီၤသ့, ဒီးဘၣ်မနုၤဃိလၢပကဲဝဲဒၣ်ပှၤဟီၣ်ခိၣ်ဖိမ့ၢ်ဧါနီၤ, ပတမ့ၢ်ဒၣ်ပှၤအၢပှၤသီဘၣ်အဃိန့ၣ် ပသးကညီၤတၢ်သ့ဒီးပကြၢးသးကညီၤမ့ၢ်နီၤ. ပသးကညီၤတၢ်မ့ၢ်တသ့လၢၤအီၤဒ်န့ၣ် ပကဲထီၣ် monster လံမ့ၢ်ဧါနီၤ, ပကဲထီၣ်ပှၤအၢပှၤသီလံမ့ၢ်နီၤ. ပှၤအၢဒီးပမ့ၢ်အၢကဒါ ဆၢကဒါက့ၤန့ၣ်မ့ၢ်နီၤ. အဃိသတးန့ၣ်နီၤ ပယီၤသုးသ့ၣ်တဖၣ်နီၤ အဝဲန့ၣ် ဘၣ်ဟးထီၣ်လၢအဝဲန့ၣ် သုးမီၤစိရိၤကျါနီၤ မ့ၢ်ဟဲက့ၤအိၣ်လၢ KNU လၢကရံၣ်နံၤသ့ၣ်အကျါမးန့ၣ် ဒ့ဘၣ်ဒ်တနၤဒ် ဒ့ဘၣ်ဒ်ကံၢ်ထးဖိတၢ်ဖိန့ၣ်နီၤ, အိၣ်လၢအဝဲန့ၣ် မ့ၢ်အီၤလၢဖီလာ်ဒ်န့ၣ် လီၤဒိပၠး အိၣ်လၢတၢ်ကိးပူၤနီၤ, ပှၤခိးခးပၠးအဝဲသ့ၣ်လၢ sniper နီၤ စံၣ်အီၤလၢတၢ်ချၢမးတဘူၣ်ဘၣ်နီၤ. အူနုၢ် လီၤတံၢ်နီၤ. Maybe they did not do bad thing, that one just same. သုးတၢ်သိၣ်တၢ်သီတၢ်ဘျၢအိၣ်လီၤမ့ၢ်နီၤ, ဒုၣ်ဒါလၢနဖီၣ်န့ၢ်အီၤန့ၣ် နကဘၣ်စဲးစးအီၤဒ်သိး human နီၤ, တမ့ၢ်လၢနဘၣ်ဘၣ်လီၤညါအီၤဒ်သိးစီၤပၤနာ်က့ နဘၣ်စဲးစးအီၤဒ်သိး human မ့ၢ်နီၤ, အဝဲန့ၣ် တၢ်သိၣ်တၢ်သီတၢ်ဘျၢမ့ၢ် က့ၤပျးန့ၢ်သုယိၤပျဲးတဂၤနီၢ်ကါစဲးမး ลงจากรถ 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 ไอ้หนูไงลูก ฮะ ทำมันยังไง ไอ้หนูขับอย่างนี้ก็ไม่ไหวนะลูก ฮะ จริงๆ มึงอย่าไปเผลอยืมควายใครขี่นะ ไอ้ชิบหายตายนะ กูไม่ไหวอย่างเงี้ย หลุดเลยอะ มึงมีคนดูเปล่า ไง ถ้าไม่ได้ก็ถอยออกมา ไม่ไหวก็ถอยออกมาไอ้หนู အိၣ်ဒံးမနုၤလဲၣ် ပျးန့ၢ်သု ဘၣ်ခါန့ၣ် ပကွၢ်ဝံၤလံ မတၤဒုးခဲအံၤ ဟီတခဲအံၤန့ၣ် ပျဲး ပျဲး အမ့ၢ် ကြိုးစားဖြူစင်ဆိုတာလည်း ချစ်ခဲ့တယ်။ ချစ်နော်။ ငါသောက်တာအရက် အီသံးမူအမါဟဲကိးန့ၣ် အမါတနၢမူန့ၣ် တက့ၤလၢဟံၣ်ဘၣ်, မတၤအိၣ်ကဲလဲၣ်, မတၤလၢအဝၤမၤကဲလဲၣ် တဲအီၤ အရက်သောက်ပေမဲ့လည်း ချစ်တယ် ဖြူစင်က။ မလေးဒီဘက်စကားမျိုးသုံးတော့ ငါမသုံးခဲ့ဘူးတခုမှ။ ငါနဲ့လိမ်ညာနာ လိမ်ညာနာ ငါဘယ်မှာခုလာလဲ။ မင်းငါ့ကိုချစ်လား မင်းငါ့ကိုချစ်လားတဲ့ မင်းမချစ်နဲ့ ငါချစ်တယ် ကလေးတောင် ငါပေးသက်ပူဇော်တာလည်းချစ်တယ် ကလေးတောင်နှစ်ယောက်ထွက်ပြီး အသေးဆုံးရေ အတဲဝဲဒၣ် သံကွၢ်ဒၣ်အမါန့ၣ် အဲၣ်ယၤအမါဒၣ် ဖိဟဲလီၤခံဒုလံနီၤ, တၢ်သံထၢဒၢဒီးမၤတဲ အဲ့မှာနေ ရမ်းချစ်တယ်ပေါ့ တဲပြောလိုက်။ လူသား လူပီသအောင် နေရတယ်ကွာ။ ချစ်တယ် ချစ်တယ်နော်။ အဲ့လောက် နောက်တစ်ချက် နောက်တစ်ချက် ခုမှပြီးတော့ မှ နည်းနည်းထပ်ပြောပါ။ ဘယ်ဟာမှ တားဆီးလို့မရဘူး။ လုံးဝအစစ်မှန်သွားတယ်။ ချစ်တယ်နော်။ တဲတၢ်အဲၣ်န့ၣ်နီၤ ပတုာ်အီၤတန့ၢ်ဘၣ်တဲဝဲဒၣ် တၢ်အဲၣ်လၢအသီန့ၣ် စိတ်ဝင်တော့ အဲ့ဒါကြီးလေ။ ငါချစ်တာကို မင်းမင်း ငါတို့က တော်တော်ကိုချစ်နေ ချစ်တာ ဘယ်လောက်ထိချစ်တယ်မှလဲ။ မင်းတို့ပြောနိုင်က တောက်တောက်လောက်ရှိတာ တောက်တောက်တယ် တောက်တောက်တယ် ပြောနေ အားလာပြီး တိုက်တော် ဝါရလောက်ချစ်တာ No, ယ husband တော့သိပါ ကိုလိုက်နေလိုက်ရပါတော့ One, two, three, 300 လောက်လား ချစ်ခေါ်ဖေးလာမှာပေါ့။ ဒါပေမဲ့ အဝါတစ်ချက်ပေးလိုက် အဝါတစ်ချက်ပေးထား လဲၤဘၣ် အမါကိးဒဲးလၢ အဝဲန့ၣ် အဲၣ်ဒိးအဲၣ်ကိးယၤန့ၣ် ဘၣ်လဲၤပိာ်ကဲ မ့ၢ်ကန့ၣ် အဘှါတထံၣ်ဒဲး နမုၢ်ထံၣ်ဒီး အဝါတစ်ချက်မပေးမထားဘူး အဝါပေး ပယီၤသးပှၢ်ဆီဒၣ်သ့မးနီၤ, ဆီဒၣ်သ့မး အီသံးမူန့ၣ် အမါကဲတီၢ်န့ၣ် တဲဒၣ်အဲၣ်ဒိၣ်ဒီးအဲၣ်လဲၣ်လီၤနီၤ, တဲထဲတၢ်အဲၣ်တၢ်ကွံအဂ့ၢ်လဲၣ်လဲၣ်လီၤ. အဃိသတးန့ၣ် ပိာ်ခွါဆဲနီၤ အဝဲန့ၣ် မၤလိဘၣ် မၤလိဘၣ်, လၢခံန့ၣ် သုအီသံးမ့ၢ်မူန့ၣ် သုမါမ့ၢ်ဟဲန့ၣ် အဲၣ်ဒိၣ် အဲၣ်ဒိၣ် နတအဲၣ်ယၤလၢယၤနီၤ, မ့ၢ်နမူနၤတစံၣ်နၤဧါ အတီၢ်နၤအသးတလီၤလၢၤဘၣ်နီၤ, ဘၣ်လဲၤသံနီၤ. I'm gonna laugh so hard, this I'm right beside them. I know. Okay နီၤ, ဒီးပှၤသံကွၢ်ယၤအံၤ တလဲၤဖံးလဲၤမၤယၤနီၤ, လဲၤဖံးလဲၤမၤဝဲနီၤ, အဃိသတးန့ၣ် ကစံၣ်လီၤ, ကလဲၤတၢ် ကဘၣ်လဲၤလၢ post office ကဲး အဝဲန့ၣ် ဆၢန့ၢ်ပှၤဆ့ကၤခါန့ၣ် တုၤဘၣ်ခိၣ်န့ၣ် ကလဲၤစးဂ့ၤကဲးနီၤ, မ့ၢ်တုၤဒီးဘၣ်ထၢဆှၢက့ၤကလဲၣ်သ့ၣ်ညါမး မၤရှုံး မၤရှုံးဝဲလံနီၤ. Okay နီၤ, တၢ်ဘျုးဒိၣ်မးနီၤ, အဝဲန့ၣ်မ့ၢ်ဒၣ်လၢပတဲလီၤနံၤတၢ်ဒီးကွၢ်ဒိပျီၣ်တၢ်လီၤနီၤ, တမ့ၢ်ဝဲဒၣ်လၢအဝဲန့ၣ် တၢ်လၢမၤဘၣ်ဒိဘၣ်ထံးပှၤညီနီတဂၤဘၣ်မ့ၢ်နီၤ, အဃိသတးန့ၣ် ဂီၤလၢအံၤကိးဂၤဒဲး ထံၣ်လိာ်ကဒီးသးလၢခဲမုၢ်ဆါကဒီးနီၤ, ပှၤလၢအိၣ်လၢယိၤကီၢ်သ့ၣ်တဖၣ်န့ၣ် မံ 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 အနၣ်ရံၣ် 10 တခီလံ သုတမံတဂဲၤဒံးဘၣ် သုမၤမနုၤဒ်လဲၣ်. အိၣ်လၢအမဲရကၤဆ့န့ၣ်နီၤ မၤတၢ်န့ၣ်မၤလံ ခဲကနံၣ်သု boss ကဒုသုလံနီၤ. Alright, see you guys later, okay? Bye, have a nice day.